ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်နီၤ, လၢကစၢ်ယွၤဘျုးဖှိၣ် လဲၤမၤတၢ်ဟဲက့ၤလံ, ဒီးသးအိၣ်တဲသကိးတၢ်ဒီးဒီပုၢ်ဒီဝဲၢ် လၢပအိၣ်ယံၤလိာ်သးဆၢကတီၢ်, ဒီးတၢ်မၤသးခဲလၢာ်န့ၣ်နီၤ မ့ၢ်တၢ်ဂ့ၤလၢပှၤကညီဖိအဂီၢ်လီၤနီၤ. အဃိန့ၣ် ဆၢဂ့ၤဆၢဝါဘၣ်ယပှၤကလုာ်ကညီဖိ လၢအိၣ်လၢတၢ်လီၢ်တတီၤဂ့ၤတတီၤဂ့ၤ ထံဆၢကီၢ်ဆၢဂ့ၤ ထံလီၢ်ကီၢ်ပူၤဂ့ၤ လၢခူလၢဝ့ၢ်ဂ့ၤ လၢကစူၢ်လၢကနၢဂ့ၤ လၢထံဂၤကီၢ်ဂၤဂ့ၤနီၤ သုကပှဲၤဂံၢ်ပှဲၤဘါ ဃူလိာ်ဖိးလိာ်သုသး အဲၣ်လိာ်ကွံလိာ်သုသး သူၣ်က့သးကညီၤလိာ်သုသး ဒီးလဲၤထီၣ်လဲၤထီန့ၣ် မ့ၢ်ပတၢ်ဆၢမုၢ်လၢ် ဒီးပတၢ်ဆၢဂ့ၤဆၢဝါဘၣ်ပပှၤကလုာ်ကညီဖိန့ၣ်လီၤ. ဒီးတနံၤညါအံၤန့ၣ် သးအိၣ်တဲဘၣ် ဒီပုၢ်ဒီဝဲၢ်မိၢ်ပၢ်သရၣ်သမါ လီၤဆီဒၣ်တၢ် ပဒီ ပသူၣ်ဒူသးမှံ လၢအဂဲၤလိာ်ထံဂဲၤလိာ်ကီၢ်သ့ၣ်တဖၣ် လၢသးအိၣ်ပၢတၢ်ပြးရၣ် ဒီး တနီၤဒုးဟ့ၣ်လီၤတ့ၢ်နီၢ်ခိက့ၢ်ဂီၤ တနီၤဒုး အိၣ်လၢအိၣ်ပှဲၤ နာ်က့ဒီးသးအိၣ်တဲဒ်အံၤ, ဒီးယဟဲက့ၤတခီညါအံၤဒီး ယဟဲက့ၤအိးထီၣ် Facebook ဒီး ယထံၣ်ဘၣ်လၢ တၢ် Facebook ဖျၢၣ်အပူၤဒီး ထံၣ်တိဝဲဒၣ်ပှၤတဂၤ, ပှၤတဂၤဒ်ကဘၣ်မ့ၢ်ပယီၤဧါ မ့တမ့ၢ်ဟီဒီး တၢ်န့ၣ်ကဘၣ် ယကွၢ်န့ၣ်လီၤဂာ်လၢ ယကွၢ်န့ၣ်လီၤ Facebook ပူၤန့ၣ်လီၤဂာ်ဘၣ်ယၤလၢပှၤလၢကရံၣ်နံၣ်တခီပၤဟီ, ဒီး ပှၤသုးဖိဒုးအိၣ်ဖျါဘျုးဂၤ, ပှၤသုးဖိကျါအိၣ်ဘ့ၣ်ဆ့ကိးဂၤဒဲး ကၠီၣ်ဒီးကျိဂၤခိၣ်ဂၤခိၣ်, ဒီး ပှၤတဂၤန့ၣ်ထံၣ်တိဃာ်ဝဲလၢထံတိပူၤလံ, ထံၣ်တိဃာ်ဝဲအခီၣ်ဒ့, ဒီး ဆူပျၢ်ပသံဝဲအခီၣ်ညါခိၣ်လၢဒီန့ၣ်, ပျၢ်ပသံဝဲအခီၣ်ညါခိၣ်လၢဒီဒီး အတၢ်သွံၣ်လီၤဒီး ကၢန့ၢ်ဝဲအကံၢ်ဒုၣ်ဝံၤဒီး ဘူးတရံးန့ၢ်ဝဲအခီၣ်ဒ့ကိးလၢဒီ, မၤဝဲမျိုးမျိုး, ယသးအိၣ်တဲ ယပှၤကလုာ်လၢအဖီၣ်တၢ်စုကဝဲၤသ့ၣ်တဖၣ် ဒီးယတၢ်ကွၢ် ယတၢ်ကနၣ် ယတၢ်ကွၢ်ဒီးယတၢ်ပဲာ်ထံနီၤဖး မ့ၢ်ကမၣ်လၢ ယတၢ်ထံၣ်ဘၣ်အခီဒီး ဝံသးစူၤ ပျၢ်ဘၣ်စ့ၢ်ကီးယတၢ်ဂံၢ်စၢ်ဘါစၢ်, နမ့ၢ်တၢ်ဃ့ကညးလီၤ. တနံၤညါအံၤန့ၣ် ယအဲၣ်ဒိးတဲယပှၤကလုာ်လၢအဖီၣ်တၢ်စုကဝဲၤသ့ၣ်တဖၣ်န့ၣ်နီၤ, တၢ်လၢပဒုၣ်ပဒါန့ၣ် အမၤန့ၢ်ပှၤဒီးအမၤသံပှၤ, ဒီးပမၤန့ၢ်အီၤဒီး ပမ့ၢ်ဘၣ်မၤသံန့ၣ် ပဘၣ်မၤသံလီၤ. နာ်က့ဒီး သုတမၤသံကီးကန့ၣ်တဂ့ၤ, တၢ်အီၣ်မ့ၢ်သ့စုဒ်သိးပှၤလီၤ. အသ့ၣ်ညါတၢ်ဂ့ၤတၢ်အၢ ခဲလၢာ်ခဲဆ့လီၤ. ပဒုၣ်ပဒါန့ၣ်ဒီးချုးပှၤမၤပှၤ, နာ်က့ပချုးအီၤပဘၣ်မၤအီၤ, နာ်က့မ်ယပှၤကလုာ်သုတမၤတၢ်ကန့ၣ်တဂ့ၤ. အဝဲန့ၣ်န့ၣ် ပမ့ၢ်က့ၤကွၢ်တၢ်ဒ်န့ၣ်သ့ၣ်တဖၣ်န့ၣ် ကဲဝဲဒ်သိးတၢ်ဟ့ၣ်ကၣ်ဟဲဝဲအီၤ, တၢ်ဟ့ၣ်ကၣ်အိၣ်ဝဲလီၤ. ဒ်သိးတၢ်ဟ့ၣ်ကၣ်ပှၤသုတအိၣ်တဂ့ၤအဂီၢ်န့ၣ်ဒီး ပဒုၣ်ပဒါန့ၣ် မ့ၢ်သးမၤသံန့ၣ် မၤသံအီၤ, ပတဲလဲၣ် သုတသ့ၣ်ညါဝဲအဆူအဆါတဂ့ၤ, ဒီးသုတဆိကမိၣ်ဆိကမးတၢ် သုတချုးတဂ့ၤ အဒိ ဖီၣ်န့ၢ်လံ, ဒီးတၢ်နုာ်ကီးလၢထံတိပူၤလံဒီး ဒီးတၢ်တအိၣ်လၢအစုနီတမံၤလၢၤဘၣ်, ဒီးပျဲအိၣ်ဘ့ၣ်ဆ့ကူထဲအါကစၢ်ဖိတဘ့ၣ်လီၤ. ဒီးတုၤဒၣ်လဲာ်နဘၣ်ပျၢ်ပသံကီးအခီၣ်ညါခိၣ်တုၤလၢအတိာ်ဖျိလီၤလၢအခီၣ်ညါသးပာ်ဒီး ဘူးတရံးကဒီးခီၣ်ဒ့ကိးလၢဒီဒ်န့ၣ်, တၢ်အံၤအကစၢ်ကွၢ်ကီး အကစၢ်ထံၣ်ထီၣ်ကိာ်ဘိဒီး ကစၢ်ကွၢ်ကွၢ်လီၤကီးဒီးခီၣ်ဒ့လၢအသွံၣ်န့ၣ်, တၢ်ဒ်န့ၣ်ခါဒ်ခွံတလးကၢ်တူာ်လီၤနီၤ. သုတဘၣ်ပှၤနီတဂၤတဂ့ၤ, မ့ၢ်ဘၣ်ပှၤတဂၤအံၤတဂၤအံၤဒီး နတၢ်အိၣ်မူန့ၣ် နအိၣ်မူတစိၤဖိတလီၢ်ဖိဒ်သိးသိးလီၤ. နာ်က့ဒီးတနီၤကျါဒီး တၢ်လၢဒုၣ်ဒါန့ၣ်ဒီး ဒုၣ်ဒါမ့ၢ်ဂ့ၤ ပှၤကညီမ့ၢ်ဂ့ၤနီၤ, ပကတဲနီၤ တၢ်လၢတၢ်ဂဲၤထံဂဲၤကီၢ်န့ၣ်ဒီး ပဒုၣ်ပဒါန့ၣ် ပမ့ၢ်က့ၤကွၢ်လံာ်စီဆှံပူၤကွံာ် ပတဲပတဲဒီးတၢ်လၢစံၣ်လၢပျီန့ၣ်ဒီး လၢပုၢ်ဖိဝဲၢ်ဖိလၢခူလၢဝ့ၢ်န့ၣ် တနီၤကျါတအဲၣ်ဒိးဟဲနီၢ်ဆါဘၣ်. အပူၤကွံာ်န့ၣ် ပထံၣ်ဘၣ်လၢ ပာ်ဖီၣ်န့ၢ်လၢရၢၢ်ခၢၣ် ရၢၢ်ခၢၣ် တဲလီၤက့ၤတၢ်အိၣ်တဂၤ ယထံၣ် ပယီၤသုးတဂၤ interview လီၤဝဲဒၣ် ပှၤမၤ interview လီၤ တဲလီၤက့ၤအဂ့ၢ်ကျိၤန့ၣ် နီၢ်တမ့ၢ်နီၢ်ဆါဒီး အအဲၣ်ဒိးဟဲကဲသုးဘၣ်. တနီၤကျါလဲၤဖံးတၢ်မၤတၢ်လၢ company လဲၤမၤတၢ်လၢအယိၤဒီး ပှၤကိးဒီး ပှၤတီၣ်ထီၣ်လၢကါအိၣ်လွဲလိာ်လီၤကန့ၣ် ဒီးတနီၤကျါဒီး ကဘၣ်ဟ့ၣ်ကျိၣ်ဟ့ၣ်စ့စ့ဒိၣ်ဒီး အတၢ်လီၤဘၣ်လၢအကလဲၤဒီး အကဘၣ်ဟဲ တနီၤကျါဒီးတအဲၣ်ဒိးဟဲက့ၤဘၣ်. ဒီးတုၤလၢအဟဲဘျီဒီး တၢ်နအိၣ်လၢပှၤစုဒုၣ်တီၤဘျီဒီး ဖဲပှၤမၢနၤနဘၣ်မၤန့ၣ်, ဒီးဒ်န့ၣ်အသိးပပှၤကလုာ်နာ်က့တနီၤကျါဒီး တအဲၣ်ဒိးကဲသုးကဲသ့ၣ်ဘၣ်, ဘၣ်ဆၣ်နာ်က့ဒီးလၢထံကီၢ်ဒီးပှၤကလုာ်အဂီၢ်ဒီး တၢ်ဒီသဒၢလီၤက့ၤသး တၢ်ဂၢၢ်လီၤက့ၤ ထံကီၢ်တၢ်ဂၢၢ်က့ၤ ပှၤကလုာ်ဒီး တနီၤကျါဒီးမၤတမုာ်ဘၣ်မၤ ခီဖျိလီၤဘၣ်. အဃိသတးန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး ဟီဒီး တၢ်လၢပအဲၣ်ဒိးတဲန့ၣ် ပတအဲၣ်ဒိးပသုးမုၢ်သံၣ်ဘိမၤတၢ်ကန့ၣ်ဘၣ်. ဒီးနကွၢ်လီၤတဘျီဃီဒီး ဆိကမိၣ်မၤတဘူးလၢၤဘၣ်. တၢ်ပှၤထံတိဝဲနၤ ပှၤဘ့ၣ်လီၤဝဲ နဆ့ပျီမဲာ်လး, ဒီးပှၤဟံးထီၣ်ဒီးပှၤဆိပသံကီးနခီၣ်ညါခိၣ် ပှၤပျၢ်လီၤပသံကီးနခီၣ်ညါခိၣ် တိၢ်ဖျိကီးဖျၢလၢနခီၣ်ညါသးန့ၣ်, ဒီးမ့ၢ်မ့ၢ်ဒုၣ်ဒါန့ၣ် ဘၣ်မၤသံဘၣ်မၤသံဒီးမး အမ့ၢ်ချုးပှၤန့ၣ် အမၤသံပှၤလီၤ. နာ်က့ဒီး ယတအဲၣ်ဒိးလၢယပှၤကလုာ်လၢအဖီၣ်တၢ်စုကဝဲၤသ့ၣ်တဖၣ်မၤတၢ်ကန့ၣ်တဂ့ၤ, တကြၢးတဘၣ်ဘၣ်တၢ်ကန့ၣ်, တၢ်တကျါန့ၣ်တကျါန့ၣ် ပှၤသးပှၢ်တဲဒၣ်တၢ်ဟ့ၣ်ကၣ်အိၣ်ဒံးတၢ်ကျါန့ၣ်, နမၤသံအီၤန့ၣ် အဝဲတၢ်ဒဲးဘးတအိၣ်လၢၤဘၣ်. အတၢ်ဒဲးဘးမ့ၢ်အိၣ်ဒၣ်လဲာ်န့ၣ် အတၢ်ဒဲးဘးကဲထီၣ်က့ၤနတၢ်ဒဲးဘး, အတၢ်ဝံကဲထီၣ်က့ၤနတၢ်ဝံ. မ်ပသုတမၤတၢ်ကန့ၣ်တဂ့ၤ. ယၤတဂၤယတၢ်ကွၢ်န့ၣ်ဒီး ယကွၢ်လီၤတဘျီဃီဒီး ယသးလဲၤတမံၤနၤ. အဃိသတး ယတဆၢမုၢ်လၢ် ယတဆၢထံၣ်လၢ ယသူၣ်ဒူသးမှံသ့ၣ်တဖၣ် မၤတၢ်ကန့ၣ်တဂ့ၤ. ပမ့ၢ်က့ၤထိၣ်လၢသူၣ်လၢသးန့ၣ်ဒီး တၢ်လၢပဒုၣ်ပဒါတၢ်စုလီၢ်ခီၣ်ခိၣ်န့ၣ် ပသးကွံဒၣ်လဲာ်အလီၢ်တအိၣ်ဘၣ်. အဃိပှၤသးပှၢ်တဲဝဲ ဘၣ်မနုၤပတဲလဲၣ် လံာ်စီဆှံနာ်က့တဲဝဲ, ပမ့ၢ်က့ၤကွၢ်ဒ်သိး ပလဲၤ လံာ်စီဆှံပာ်ဖျါဝဲ စီၤယိၤၡူလဲၤဒုးဘၤဘူလိၣ် အပျဲၢ်ဟဲက့ၤအီၣ်ဂုာ်လီၤအဒုၣ်ဒါတၢ်ကူတၢ်ကၤ အဆ့ကၤဖိတဘ့ၣ်န့ၣ်ဒီး ဘၣ်တၢ်ဆိၣ်အၢဒီး ဒုၣ်ဒါမၤနၢၤမၤဃၣ်ကွံာ်အီၤ. အဃိပမ့ၢ်က့ၤကွၢ်လၢဒုၣ်ဒါတၢ်ပီးတၢ်လီန့ၣ် ပတဲတဂ့ၤဘၣ်နီၤ တကြၢးနီၢ်ဆါလၢပသးကွံတၢ်ဘၣ်. နာ်က့ဒီးကဲပှၤကညီဒီးတၢ်တလၢတပှဲၤဝဲဒီး အထံၣ်ပတၢ်ဒီးဟံးပတၢ် ပထံၣ်အတၢ်ဒီးဟံးပတၢ်ဒီးဝံၤလီၤ တခါတဘၣ်နီတမံၤဘၣ်. နာ်က့တခါလီၤလၢပအဲၣ်ဒိးလၢ ပသုးမုၢ်သံၣ်ဘိန့ၣ် သုတမၤတၢ်ကန့ၣ်တဂ့ၤ. ဒ်သိးတၢ်ဟ့ၣ်ကၣ်သုတအိၣ်လၢပပှၤကလုာ်အဂီၢ်တဂ့ၤအဂီၢ်န့ၣ်ဒီး ပဒုၣ်ပဒါန့ၣ်မ့ၢ် ဒ်သိးပတဲမ့ၢ်က အမ့ၢ်ချုးပှၤဒီးကမၤဒၣ်ပှၤလီၤ. ပမ့ၢ်ချုးအီၤပဘၣ်မၤလီၤ. နာ်က့ အမ့ၢ်မၤပှၤဒ်လဲၣ်ဒ်လဲၣ်ဘၣ်ဆၣ်နာ်က့ အမၤန့ၢ်ပပှၤကလုာ်လၢအပူၤကွံာ်မ့ၢ်မၤဒ်လဲၣ်ဒ်လဲၣ်န့ၣ် တဘၣ်ကွၢ်လိအီၤတဂ့ၤ. မ့ၢ်ဘၣ်မၤသံန့ၣ် မၤသံအီၤယိယိ, မ့မ့ၢ်ခးသံအီၤဒီးခးသံ, မ့မ့ၢ်တီၢ်သံအီၤဒီးတီၢ်သံအီၤ, သုတမၤဆူးမၤဆါကီးဒ်န့ၣ်တဂ့ၤ. တၢ်အိၣ်ဝဲလီၤဒီးသုးထံဖံးညၣ်ဒ်သိးပှၤန့ၣ်ဒီး နမၤထဲန့ၣ်ဘျီဒီး နမ့ၢ်ဆိကမိၣ်ပှၤမၤတၢ်ပှၤညါန့ၣ် အစုဖးဒူညါလီၤ. အလၤလၤ မ့ၢ်ဆိကမိၣ်လီၤပျံၤလီၤဖုးလီၤ. အဝဲန့ၣ်တခါ ဒီးခံခါတခါဒီးယထံၣ်ဘၣ်လၢ KTLA ဒီး KNLA, KNDO ပိာ်လိာ်ခံခါသကိးဒုၣ်ဒါ, ဒီးဝဲပသးခု, ဘၣ်မနုၤပတဲပသးခုလဲၣ်, ပကဲကမျၢၢ်န့ၣ် ပဒိၣ်ထီၣ်လၢတၢ်ကီတၢ်ခဲ ဒိၣ်ထီၣ်လၢတၢ်ဖှီၣ်တၢ်ယာ်, ဒိၣ်ထီၣ်လၢတၢ်မၤနၢၤအီၣ်ဃီၣ်လၢခီဖျိကလုာ်ဒိၣ်စိအံၤန့ၣ်ဒီး ဒ်သိးအပူၤကွံာ်ပတဲလၢပတအိၣ်ဖျဲၣ်ဒံးဘၣ်ဒီး ပမိၢ်မုၣ်နီၢ်ပိာ်သးခွါဒံးအဆၢကတီၢ်ဒီး ဘၣ်ကွၢ်ဆၢၣ်မဲာ်ဝဲဒၣ် ဒုၣ်ဒါမ့ၢ်ဒၣ်သုးမီၤစိရိၤတဖုအံၤ, ဒီးတုၤလၢမုၢ်တနံၤလၢအဲၣ်လိာ်ကွံလိာ်သးဒီး ပမ့ၢ်တဲလၢတၢ်ကတိၤလၢဖုး ပကဲထီၣ်ပှၤကညီဒီး ပအိၣ်ပမိၢ်ဟၢဖၢဒီးပမိၢ်စံး, ပမိၢ်စံးဒီးပစံးလၢပမိၢ်ဟၢဖၢန့ၣ် ပမ့ၢ်တဲတၢ်ကတိၤလၢလဲၣ် ပမိၢ်စံးဒီးပပာ်ဃုာ်ဒီးပမိၢ်, တုၤလၢပအိၣ်ဖျဲၣ်လီၤဘျီဒီး ပှၤစံးပုၢ်ပှၤ, စံးပုၢ်ပှၤ ပစံးစံးသ့ဘျီပစံး, အကတၢၢ်တအိၣ်ဘၣ်. နာ်က့ဒီး ပဒုၣ်ပဒါန့ၣ်မ့ၢ်ဒၣ်မီၤစိရိၤလီၤ. ဒီးပမ့ၢ်ထံၣ်လၢပသုးမုၢ်သံၣ်ဘိအံၤဒီး ဖီၣ်တၢ်စုကဝဲၤဃူလိာ်ဖိးလိာ်သးဒီး လဲၤသကိးမၤသကိးအီၣ်သကိးဒီးပသးခုလီၤ. ဒီးပထံၣ်ဘၣ်က့ၤ ဒ်သိးမၤကပတဲတဘျီလံ, DKBA ဧါ, PC ဧါ, BGF ဧါ, ဒီးပနၢ်ဟူလၢ ကဲထီၣ်က့ၤတၢ်တမံၤဃီတခါဃီဒီးပသးခုလီၤ. နာ်က့ပတလိၣ်ဘၣ်လၢပပှၤကလုာ်န့ၣ် ပမ့ၢ်ကလုာ်ဖးဒိၣ်တကလုာ်လီၤ. ပမ့ၢ်သ့ၣ်ညါလီၤ ပသးလၢမုၢ်နံၤဝဲမ့ၢ်တၢ်မုၢ်နံၤလၢအကါဒိၣ်လၢပဝဲပပှၤကလုာ်အဂီၢ်လီၤ. တၢ်ဆၢကတီၢ်ဝဲမ့ၢ်တၢ်ဆၢကတီၢ်အဂ့ၤကတၢၢ်လၢပပှၤကလုာ်အဂီၢ်လီၤဒီး ပမ့ၢ်ဃူလိာ်ဖိးလိာ်သးဒီး ပထံဖိကီၢ်ဖိဒီးကသူၣ်မံသးမုာ်ဒီးကသူၣ်ခုသးခု ဖးဒိၣ်ဖးတုၤလီၤ. တမ့ၢ်ထဲအသးခုထဲယၤတဂၤဘၣ်, ပှၤလၢအတ့လီၤနၤတ့လီၤယၤန့ၣ် ကသးခုစ့ၢ်ကီးလီၤ. အဃိသတးန့ၣ်ဒ်န့ၣ်အသိး တၢ်လၢပပှၤကလုာ် တၢ်လၢပမၤတၢ်ဒ်သိးပတဲလၢမ့ၢ်က ပှၤမၤသံတၢ်တဂၤန့ၣ်ဒီး တၢ်ဝဲန့ၣ်န့ၣ် မ့ၢ်ဒၣ်တၢ်တခါလၢ အကတၢၢ်တအိၣ်ဘၣ်, အကဲဝဲတၢ်ဟ့ၣ်ကၣ်အိၣ်. အဃိသတးန့ၣ် မ်ပပှၤကလုာ်သုတမၤတၢ်ကန့ၣ်တဂ့ၤ. ဒီးဆၢကတီၢ်ဘၣ်လံ, ဒ်သုတၢ်ဃူတၢ်ဖိးအိၣ်လံ, သုလဲၤသကိး သုဒုးသကိး သုယၤသကိးလံဒီး ပဆၢထံၣ်အကန့ၣ် တုၤလၢတၢ်လၢတၢ်ပှဲၤတစုလီၤ. ပတဆၢမုၢ်လၢ်လၢသုတဲလိာ်ဃိလိာ်သး, ဒုးလိာ်ယၤလိာ်သး, ပာ်ဒံးပာ်ကမၣ်လိာ်သး, န့ၣ်ဂၤတဂ့ၤဘၣ် အံၤဂၤတဂ့ၤဘၣ် န့ၣ်ဂၤတဂ့ၤဘၣ် န့ၣ်ဂၤတဂ့ၤဘၣ်န့ၣ်ဒီး အဃိသတးန့ၣ် တၢ်ကျါန့ၣ် တမ့ၢ်တၢ်လဲၤထီၣ်လဲၤထီလၢပပှၤကလုာ်အဂီၢ်ဘၣ်. ဒီးမ့ၢ်ဒၣ်ကဲထီၣ်က့ၤဒၣ်တၢ်ဂံၢ်တၢ်ဘါတခါလၢပဒုၣ်ပဒါအဂီၢ်လီၤ. ဒီးပမ့ၢ်က့ၤကွၢ်ဒ်သိးသုးမီၤစိရိၤ, သုးမီၤစိရိၤန့ၣ် ပမ့ၢ်က့ၤကွၢ်န့ၣ်ဒီး သနူဝဲန့ၣ်မ့ၢ်လၢသနူအတဘၣ် သနူလၢအဒိၣ်စိအဃိသတးန့ၣ်ဒီး ပဒီပုၢ်ဝဲၢ် PDF ဖိသ့ၣ်တဖၣ် ဟဲပာ်ဖှိၣ်အသးလၢပပှၤကလုာ်အဆူၣ်အကျါဒီး ဂဲၤလိာ်တ့ၢ်ဝဲဘၣ်သံဘၣ်ပှၢ်ဖးအါဖးဂီၢ်လံ. ခီဖျိပှၤသ့ၣ်တဖၣ်န့ၣ် ပှၤပၢအီၤလၢကလုာ်ဒိၣ်စိအဃိဒီးတူၢ်ဝဲတန့ၢ်ဘၣ်. တုၤဝဲတနံၤဘၣ်အဃိန့ၣ်ဒီး ဟဲနုာ်လီၤလၢကလုာ်ဒူၣ်ဖိကျါ ဒ်ပစံးတၢ်အသိး မ့ၢ်ရခၢၣ်ကျါ မ့ၢ်ကဆ့ၣ်ကျါ ကရ့ၣ်နံၣ်အကျါ ပပှၤကလုာ်အကျါ ဒီးဟဲပၢၢ်ဆၢက့ၤဝဲဒၣ် သနူလၢအဒိၣ်စိဒိၣ်ကမီၤ မၤသံမၤဝီတၢ်လၢတအိၣ်ဒီးတၢ်ဒိသူၣ်ဒိသးတၢ်ဘၣ်အဃိသတးန့ၣ်ဒီး တုၤဝဲတနံၤခီဝဲတသ့ဘၣ်အဃိန့ၣ်ဒီး ဟဲဖီၣ်ထီၣ်တၢ်စုကဝဲၤဒီး ပၢၢ်ဆၢကတၢၢ်လၢပသိးပကျါ အဃိသတးန့ၣ် လၢပၢၢ်ဆၢတၢ်လၢပသိးပကျါန့ၣ် ပဝဲပှၤကညီဖိအံၤ ပကြၢးကဲထီၣ်က့ၤတၢ်မၤလိလၢအဂီၢ် ပကဘၣ်အိၣ်ဒီးတၢ်ဒိသူၣ်ဒိသးတၢ်အဲၣ်တၢ်ကွံလိာ်သး ဒီးမုၢ်တနံၤပှၤသ့ၣ်တဖၣ်န့ၣ် အကကွဲးတ့ၢ်ဝဲဒၣ်ပတၢ်စံၣ်စိၤတဲစိၤ ပပှၤကလုာ်ကညီဖိတၢ်စံၣ်စိၤတဲစိၤ ဒီးကတဲဝဲပှၤတကလုာ်အံၤ ပၢၢ်ဆၢတၢ်နံၣ် 70 ဘျဲၣ်မ့ၢ်ကဲဃဲ ပှၤတဖုမ့ၢ်လၢလီၢ်ကီတၢ်မုာ်တၢ်ခုၣ် အိၣ်ဒီးတၢ်အဲၣ်တၢ်ကွံတၢ်ဒိသူၣ်ဒိသးလိာ်သး တၢ်သ့သူၣ်က့သးကညီၤလိာ်သးအဃိသတးန့ၣ်ဒီး ကသ့ကဲထီၣ်က့ၤဝဲ ကသ့ကွဲးက့ၤဝဲပတၢ်စံၣ်စိၤတဲစိၤဒီး ကသ့စိာ်ခီက့ၤ ပဂ့ၢ်ပကျိၤခါဆူညါလၢ အပှၤကလုာ်ကျါဒၣ်လဲာ်, ဒီးမုၢ်တနံၤလၢပမ့ၢ်အိၣ်ဒီးတၢ်ခွဲးတၢ်ယာ်ဒီး ပကသံကွၢ်အီၤ နအဲၣ်ဒိးကဲပထံဖိကီၢ်ဖိဧါ, မ့ၢ်နအဲၣ်ဒိးကဲ, မ့ၢ်အဲၣ်ဒိးကဲပထံဖိကီၢ်ဖိဒီး နဘၣ်သူပခိၣ်ဂီၤ, နဘၣ်သူပအၣ်ဒံၣ်, နဘၣ်မၤလိပကျိာ်ပကျါ, ဒ်န့ၣ်ကါ, ပကဘၣ်အိၣ်ဒီးတၢ်တိာ်သူၣ်ပာ်သး, တိာ်သူၣ်ခီၣ်ပာ်သးကါန့ၣ်, အဃိသတးန့ၣ်ဒီး ပမ့ၢ်မၤဒ်သိးလီၤ ဒုၣ်ဒါမၤပှၤဒီး ဒုၣ်ဒါမၤပှၤကါန့ၣ် ပမၤကါန့ၣ် ဒုၣ်ဒါမၤပှၤကါန့ၣ် ပမၤကါန့ၣ်န့ၣ် တမ့ၢ်တၢ်လၢ ပကတုၤလၢပဖီတၢၣ်နီတဘျီဘၣ်. ပအိၣ်ဒၣ်လၢ နသးဟ့ယၤ ယသးဟ့နၤ, နမိၢ်ယၤ ယမိၢ်နၤ, နဘူၣ်ယၤ ယဘူၣ်နၤန့ၣ် တမ့ၢ်တၢ်ဘျုးထီၣ်နီတကဲးဘၣ် ကျဲတဘိန့ၣ်န့ၣ် အဂ့ၤကတၢၢ်လၢပှၤကညီန့ၣ်ဒီး ပကသ့ဘၣ်ပျၢ်လိာ်, ပသ့ဘၣ်ပျၢ်လိာ်သးပတၢ်ဂံၢ်စၢ်ဘါစၢ်, ဒီးပကသ့လဲၤသကိးမၤသကိးအီၣ်သကိး လၢတၢ်သးတဖျၢၣ်ဃီ, အဝဲန့ၣ်မ့ၢ်တၢ်တခါ ဒီးခံခါတခါ ယမ့ၢ်အိၣ်ဘျီဘျီ ယဆိကမိၣ်, ယမၤတၢ်မုၢ်ဆါခီ ယဆိကမိၣ်, ဘၣ်ဃးထံကီၢ်လၢပအိၣ်ဖျဲၣ်လၢအပူၤန့ၣ်ဒီး, ဘၣ်မနုၤလဲၣ်ဒီး ပထံပကီၢ်အံၤ ပမ့ၢ်အိၣ်နာ်က့လၢ အိၣ်လၢကစၢၢ်ခိၣ်လိကျါ ပတ့ဒဲးလၢဝၣ် ပမံလၢဖဲဒါခိၣ်န့ၣ်ဒီး ပတၢ်မၤအၢမၤသီပှၤမ့ၢ်တအိၣ်, တၢ်မၤပျံၤမၤဖုးပှၤမ့ၢ်တအိၣ်န့ၣ်, အမုၢ်ဒိၣ်န့ၢ်ဒံးပမံလီၢ်ခူခိၣ်န့ၣ် ဝဲပတဲသ့လီၤမး. တၢ်ပှၤသးပှၢ်တဲတခ့လၢအကီၢ် တၢ်ဃီလၢအမီ, နွဲၣ်လၢအခိၣ်သ့ၣ်တအ့လၢအဖံပှၢ်အဃိသတးန့ၣ်ဒီး ပဒိၣ်ထီၣ်ဘၣ်လၢ ကစၢၢ်ကလိကါန့ၣ် ပလဲၤလၢခုပဟဲက့ၤလၢဟံၣ်န့ၣ် တၢ်မ့ၢ်လၢမၤပျံၤမၤဖုးပှၤန့ၣ် အမုာ်လီၤ. ဒီးပမ့ၢ်အိၣ်ဘျီဘျီ ပထံၣ်တမှံက့ၤ လၢပဖဲးခု ပလဲၤမံလၢသူၣ်လၢဒဲ, ပကွၢ်လီၤလၢခုခံ ယၢ်ဝါလၢ်ဒ်ကယၤကယၤ ကလံၤအူဘုလၢ်ဟူပြဲးပြဲး, ဒီးလံာ်ဘီ လံာ်ဘီတီလီၤလၢခုခံကွ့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 ဒီး လံာ်လုၢ်ကွ့ကီး ခရ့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 ဘၣ်ဘၣ်ဘုသၣ်ခါန့ၣ်ဒီး ပမ့ၢ်ဆိကမိၣ်က့ၤန့ၣ် တၢ်သညိဘၣ်ပှၤဒိၣ်မး. ဘၣ်ဆၣ်နာ်က့ဒီး ခီဖျိလၢ ပပှၤကလုာ် ပတဲလဲၣ် ခီဖျိလၢကလုာ်ဒိၣ်စိသ့ၣ်တဖၣ် အတၢ်ဆီၣ်တံၢ်မၤနၢၤပှၤအဃိန့ၣ်ဒီး ပပှၤကလုာ်နာ်က့ဒီး ပခိၣ်ပနၢ်တနီၤ ပခိၣ်ပနၢ်န့ၣ်ဒီး ဘၣ်ကွၢ်တၢ်ကပၤအါ ဘၣ်ကွၢ်ထံဖိကီၢ်ဖိ ဘၣ်ကွၢ်သုးမုၢ်သံၣ်ဘိ ဘၣ်ကွၢ်တၢ်ကပၤပှၤန့ၣ် မၤတအိၣ်ထီၣ်ကဲထီၣ်ဒီး ဆၢကတီၢ်ဘၣ်ဒီး ပဟဲတဆီတဆီဒီး တုၤလၢထံဂၤကီၢ်ဂၤမ့ၢ်ဒၣ်တၢ်တခါလၢ အိၣ်ပာ်လၢသမဲသဘီၣ်တၢ်စံၣ်စိၤတဲစိၤဒီး ဆၢကတီၢ်တုၤဃီၤဒီးတုၤဃီၤဝဲလီၤ. ပတပာ်ဒံးပာ်ကမၣ်ပခိၣ်ပနၢ်လၢအဂ့ၢ်တဂ့ၤတဝါဘၣ်အဃိဒီး ပၢတၢ်သ့ပြးတၢ်သ့ဘၣ်ဝဲ ပဘၣ်ဖျိလၢပှၤထံပှၤကီၢ်ဒ်န့ၣ်တမ့ၢ်ဘၣ်. ဘၣ်ဆၣ်နာ်က့ဟဲလၢတၢ်စံၣ်စိၤ ဒီးပကဘၣ်မၤလိန့ၢ်သကိးတၢ်တခါ ဒီးဒ်သိးမုၢ်ကပတဲန့ၣ် ယမၤတၢ်ယဆိကမိၣ်က့ၤ ပတၢ်စံၣ်စိၤတဲစိၤလၢပှၤသးပှၢ်ကတိၤတ့ၢ်ဝဲ တခါလၢပှၤကညီအံၤ မ့ၢ်ပၢဘၣ်တၢ်န့ၣ်တဲဒၣ် ပှၤကညီန့ၣ်မ့ၢ်ပၢတၢ်န့ၣ် ထီကလဲၤအီၣ်ဟီၣ်ခိၣ်တအိၣ်လၢၤဘၣ်. တၢ်ကတိၤတထံၣ်မ့ၢ်တၢ်ကတိၤလၢလီၤသးအုးဒီးမ့ၢ်တၢ်ကတိၤတထံၣ်လၢ ပဆိကမိၣ်က့ၤအဂ့ၢ်အကျိၤလီၤတံၢ်လီၤဆဲးတဘူးလၢၤဘၣ်. တၢ်ကတိၤသ့ၣ်တဖၣ်အံၤ ဒီးမ့မ့ၢ်က့ၤကွၢ်ခဲအံၤဒီး ပပှၤကလုာ်တနီၤလၢထံလီၢ်ကီၢ်ပူၤမး တမ့ၢ် ပှၤခိၣ်ပနၢ်ကိးဂၤဒဲးဘၣ် တနီၤကျါ ဒီးတဲဒၣ်ပှၤကညီန့ၣ် မ့ၢ်ပၢတၢ်န့ၣ် မ့ၢ်ပၢဘၣ်တၢ်န့ၣ် ထီကလဲၤအီၣ်ဟီၣ်ခိၣ်တအိၣ်လၢၤဘၣ်. ပှၤကညီမ့ၢ်ပၢတၢ်န့ၣ် ထီကလဲၤအီၣ်ဟီၣ်ခိၣ်တအိၣ်လၢၤဘၣ်. တၢ်ကတိၤတခါန့ၣ် နမ့ၢ်ဆိကမိၣ်ကွၢ် ဒီးပှၤကညီခဲအံၤတပၢဒံးတၢ်ဒံးဒီး အိၣ်ဒံးတၢ်လၢတၢ်ဂဲၤလိာ်အပတီၢ်လီၤ. ဘၣ်ဆၣ်ထံဖိကီၢ်ဖိဒ်မ့ၢ်ကမျၢၢ် ဘၣ်တၢ်ဒိလီၤလၢထီကလဲာ်, တၢ်လၢထီကလဲာ်န့ၣ် တၢ်လၢထီကလဲာ်န့ၣ်အိၣ်လၢဟီၣ်ခိၣ်န့ၣ် အဝဲအိၣ်လၢဟီၣ်ခိၣ်လိၤဒီးအီၣ်ဟီၣ်ခိၣ်လီၤ. အီၣ်ဟီၣ်ခိၣ်မ့ၢ်တအိၣ်လၢၤဘၣ်ဘျီန့ၣ်ဒီး အကမၤက့ၤဝဲဒ်လဲၣ်. ဒီးဒ်န့ၣ် တၢ်ထံဖိကီၢ်ဖိန့ၣ် တၢ်ဒိလီၤလၢ ထီကလဲာ်ထးဝးလီၤ. ဘၣ်မနုၤလဲၣ်န့ၣ် တၢ်ထးထီကလဲာ်န့ၣ် အမဲာ်ချံတအိၣ်ဘၣ်. ထံဖိကီၢ်ဖိန့ၣ် နကွၢ်တနီၤကျါန့ၣ် အလီၤဂာ်ဒ်ထီကလဲာ်လီၤ. ပှၤတဲလဲၤဒီးလဲၤ ပှၤတဲဟဲက့ၤဒီးဟဲက့ၤ လဲၤလၢခုဟဲက့ၤလၢဟံၣ် တၢ်မၤသးလၢ ထံဂၤကီၢ်ဂၤဒ်လဲၣ် တၢ်မၤသးလၢ တၢ်လီၢ်တတီၤတီၤဒ်လဲၣ် အဘူးကတၢၢ်လီၤပပုၢ်ဝဲၢ်အံၤ မ့ၢ်ဆဲးကျၢဒီးပှၤမုၢ်ကပတဲတကွၢ်ဒီးပပုၢ်လၢ သုးက့ယဲၢ်ကၢ်ကွၢ် တဲဝဲဒၣ်မ့ၢ်နဟးကွၢ်ကွၢ်တၢ်ကစီၣ်မ့ၢ် တၢ်လီၤတိၢ်လီၤဆီမ့ၢ်မ့ၢ်ဧါ ကဘီယူၤဟဲကိးမ့ၢ်နံၤ ကဘီယူၤကျါဒီး တနံၤခံဘ့ၣ်သၢဘ့ၣ် လွဲကိးမုၢ်နံၤ သီကိးမုၢ်နံၤမ့ၢ် အလဲၤခးကီးတၢ်ဖျဲး သးတသ့ၣ်ညါဘၣ်. အလီၤဂာ်ဒ်ထီကလဲာ်လီၤတၢ်ကျါန့ၣ်. အဃိဒ်န့ၣ်အသိးန့ၣ် ပှၤကညီမ့ၢ်ပၢတၢ်န့ၣ် ထီကလဲာ်အီၣ်ဟီၣ်ခိၣ်တအိၣ်ဘၣ်အခါန့ၣ် နမ့ၢ်ဆိကမိၣ်လီၤပျံၤ. ဒီးပမ့ၢ်က့ၤကွၢ်ထံဖိကီၢ်ဖိန့ၣ် နကွၢ် အဂၤလၢအနူတအိၣ်အနၢ်တအိၣ် အဂၤလၢအမဲာ်ချံတအိၣ်နီတဂီၢ်ဘၣ်လီၤ. နာ်က့ဒီး ပှၤကညီအံၤတပၢဒံးတၢ်ဘၣ်. တၢ်လၢထံဖိကီၢ်ဖိတနီၤလၢ အနူအိၣ်ထီၣ်နၢ်အိၣ်ထီၣ်အမဲာ်ထံၣ်ထီၣ်တခါဒီး ကွၢ်ဝဲမ့ၢ်တလိၣ်ညါဒီးကတဲတၢ်ဒီး တဲဝဲတဘူးက့ဘၣ်. မ့ၢ်တဲဒီး ခိၣ်နၢ်တမ့ၢ်ကိးဂၤဘၣ် ခိၣ်နၢ်တနီၤ မၤပျံၤမၤဖုး အီၣ်ကူၣ်ထီၣ်ဃာ်လီၤဒီး အီၣ်လီၤသီသီဒီး တနီၤကျါဒီး ထံၣ်တၢ်လံတကံတဲက့ၤတၢ်တဘူးလၢၤ ဒ်သိး ပှၤသးပှၢ်တဲမဲာ်ချံအိၣ်ဒီး အလီၤဂာ်မဲာ်ချံတအိၣ်ဘၣ်, နၢ်အိၣ်ဒီးတလီၤဂာ်နၢ်တအိၣ်ဘၣ်, ကိာ်ပူၤအိၣ်ဒီးလီၤဂာ်ကိာ်ပူၤတအိၣ်ဘၣ်, ကသးသ့ဒီးလီၤဂာ်လၢတကသးဘၣ်. ဘၣ်မနုၤလဲၣ်န့ၣ် အဘၣ်ပျံၤဘၣ်တၢ် ပပှၤကလုာ်လၢပျၢၤလၢကစၢၢ်န့ၣ်ဒီး တၢ်တခါလၢကဘၣ်တဲန့ၣ်တဲတဘူးဘၣ်, ကဘၣ်ကွဲးဃာ်န့ၣ်ကွဲးတဘူးဘၣ်, အကွဲးလံာ်ကွဲးလဲၢ်မ့ၢ်သ့တဂၤဂၤန့ၣ် ဘၣ်တၢ်ဒိးတဲာ်ဝံၤအစုမုၢ်စုနၢ, ဒီးအဃိန့ၣ်ဒီး ဘၣ်တၢ်ယီၢ်တံၢ်လီၤတဆီတဆီဆီတုၤလၢဆၢကတီၢ်ခဲအံၤ ပပှၤကလုာ်ကညီဖိန့ၣ် တဲတၢ်တဘူးဘၣ်. နကွၢ်အံၤလၢထံလီၢ်ကီၢ်ပူၤန့ၣ် တနီၤကျါန့ၣ်ထံၣ်ဝဲ တနီၤကျါန့ၣ်တဘၣ်ဘၣ် ခိၣ်နၢ်တနီၤအတၢ်ပၢတၢ်ဆှၢအံၤတလိၤတကျဲလၢၤဘၣ်, နကတဲဒီးတဲတဘူးဘၣ်, မ့ၢ်တဲန့ၣ်တၢ်မၤပျံၤမၤဖုးအီၤ, အဘူးကတၢၢ်ဒံးမးကလံ ပတဲ ယတဲမးကဘျီလံ, ပသရၣ်ကၤလံလါန့ၣ် အတဲလီၤတၢ်လၢ social media တဘျီလၢ ပသရၣ်စၢ်နံၣ်အ YouTube channel ပူၤဒီးတခီလၢ VOA သန့န့ၣ်ဒီး ပနၢ်ဟူန့ၣ် ပမ့ၢ်ဧါတမ့ၢ်ဧါဒီး ပှၤတဲပၠးက့ၤပှၤဒီး ပှၤတဲကျဲက့ၤပှၤဒီး ပတဲသ့လီၤမး, ဒီးပတဲဒၣ်ပဖုသရိၣ်မဲခိၣ်ကျၢၢ်ခံဖုဘီအပှၤလဲၤသူကွၢ်အီၤ, တဘၣ်ဟးတဲတၢ်ကန့ၣ်ဘၣ်တဲဒၣ်, ဒီး ပမ့ၢ်နၢ်ဟူဘၣ်သုတဲတၢ်လီၢ်ခံတဘျီဒီး ပကဟံးန့ၢ်သုဂ့ၢ်ဝီလီၤ. အဃိသတးန့ၣ်ဒီး ထံဖိကီၢ်ဖိန့ၣ် ကဘၣ်ပျံၤတၢ်, ကဘၣ်ပျံၤတၢ်လၢ တၢ်တဘၣ်န့ၣ် ကတဲ ကဘၣ်တဲတၢ်န့ၣ် တဲတဘူးဘၣ်. မ်သုတၢ်သုတမၤသးဒီးပပှၤကလုာ်တဂ့ၤ. ပှၤကညီတပၢတၢ်ဒ်ထီကလဲာ်အီၣ်ဟီၣ်ခိၣ်တအိၣ်, မ့ၢ်ပၢဂၤတၢ်ဘျီဒီး ထံဖိကီၢ်ဖိမူဝဲတညီလၢၤဘၣ်. အဃိသတး ပဝဲပအိၣ်လၢထံဂၤကီၢ်ဂၤန့ၣ်ဒီး ပတဲလံ, ပတဲတၢ်န့ၣ် တမ့ၢ်ပတဲတၢ်လၢပဂီၢ်တၢ်ဘၣ်. တဘျီဒီး ပမ့ၢ်တတဲနာ်က့န့ၣ် ပအိၣ်သ့လီၤ ဘၣ်မနုၤပအိၣ်ကတသ့လဲၣ်. ပအိၣ်ဖဲန့ၣ်ဒီး ပကလဲၤတၢ်လၢ ဒ်သိးပအိၣ်လၢကစၢၢ်ခိၣ် ပကလဲၤလၢခီၣ် 1 နၣ်ရံၣ် 2 နၣ်ရံၣ် ပကလဲၤလၢခီၣ်ဖၠးဖၠး ပတလဲၤဘၣ် ပတလဲၤနီတဘျီဘၣ်. ပဟူးထီၣ်ပနီၣ်ထီၣ်ကါလီၤ. ပဟဲက့ၤ ပဟဲက့ၤလၢကါလီၤ. ပကလဲၤပှ့ၤအီၣ်တၢ်ဒီတဒ့ ပပှ့ၤအီၣ်တၢ်ဒီတၢ် ပဟဲအိၣ်ထံကီၢ်န့ၣ် တၢ်လၢတၢ်ပှဲၤအိၣ်ဖဲခဲလၢာ်လီၤ. ဒ်သိး လံာ်စီဆှံတဲ တၢ်နုၢ်ထံကနဲသီအိၣ်ဖဲလီၤ. နအဲၣ်ဒိးပှ့ၤအီၣ်ခုၣ်တံၢ်ဧါခုၣ်တံၢ်အိၣ်, နအဲၣ်ဒိးပှ့ၤအီၣ်ပဟုၣ်တံၢ်ဧါပဟုၣ်တံၢ်အိၣ်, နအဲၣ်ဒိးပှ့ၤအီၣ်က့ၤကူၣ်ဒီးအိၣ်, နအဲၣ်ဒိးပှ့ၤအီၣ်ဖူသူဒီးအိၣ်, နအဲၣ်ဒိးပှ့ၤဖူဃူဒီးဒၣ်လဲာ်အိၣ်, ဖူသွံဒီးဒီးအိၣ်, အန့ၣ် ခုၣ်တံၢ်နွဲၣ်တံၢ်တၢ်ဘျုးပတဲလဲၣ်ဘၣ်, ကယဲၢ်မ့ၢ်တၢ်အီၣ်လၢပအိၣ်ကစၢၢ်ခိၣ်လိကျါန့ၣ် ပှၤဆါအီၣ်စိလီၤ. ဒီးနလဲၤမၤတၢ်လၢ company ဒီးနဟဲက့ၤတၢ် နအဲၣ်ဒိးပှ့ၤအီၣ် နပှ့ၤအီၣ် နံၣ်ကီၢ်ခါ တနံၣ်သးစံၣ်ဆံး တနံၣ်သးသံသိ တနံၣ်သးအဲၣ်ဧါ အိၣ်ခဲလၢာ်လီၤ. ဘၣ်ဆၣ်နာ်က့ဒီး ပအဲၣ်ဒိးတဲလၢပပှၤကလုာ်န့ၣ် ဆိကမိၣ်သကိးက့ၤအီၤ, ပထံဖိကီၢ်ဖိတဲတၢ်ဒီး ပကနၣ်ကဒီး ပှၤသးပှၢ်တဲကျိာ်သီၣ်လၢအကူ ပီၢ်ကူကနၣ်လၢအသဲ, ပှၤသးပှၢ်တၢ်ကတိၤဒိအိၣ်ဝဲဒၣ်, ကျိာ်န့ၣ်သီၣ်လၢအကူ, ပီၢ်ကူန့ၣ်ကနၣ်ဘၣ်ကနၣ်လၢအသဲ, နာ်က့ဒီး ပီၢ်ကူအဒူဆံးနာ်က့ဒီး တၢ်စံးတၢ်ကတိၤမ့ၢ်လိၤလိၤဃီလိာ်သးဒီး အလီၢ်မ့ၢ်အိၣ်လၢ ပဘၣ်ဟံးန့ၢ် ပဘၣ်ပာ်လုၢ်ပာ်ပှ့ၤ ပဘၣ်ပာ်လုၢ်ပာ်ပှ့ၤလီၤ. နကျိာ်ဒိၣ်န့ၣ်သီၣ်လၢ ကျိာ်သီၣ်လၢအကူ, ပကူၣ်ဘၣ်ကူၣ်သ့ ပသ့ပဘၣ်ဖဲလဲၣ်ဘၣ်ဘၣ်ဆၣ်နာ်က့ဒီး ပကူမ့ၢ်တအိၣ်န့ၣ် ပသီၣ်တသ့ဘၣ်. ပထံ ပတဲလဲၣ် ပကူစ့ၢ်ကီး ပထံဖိကီၢ်ဖိ ပမိၢ်ပပၢ် ပသရၣ်သမါမ့ၢ်တအိၣ်န့ၣ် ပသ့ထီၣ်ဘၣ်ထီၣ်တသ့ဘၣ်. တၢ်လၢတၢ်ကူၣ်သ့န့ၣ် တမ့ၢ်လၢပတဂၤအဃိပသ့ဘၣ်. တၢ်ကူၣ်သ့န့ၣ်အိၣ်လၢပှၤအါဂၤအိၣ်, အဃိပှၤသးပှၢ်တဲဒၣ်တၢ်လၢ ပှၤကညီတဂၤတဂၤန့ၣ် တၢ်ဟ့ၣ်သါအီၤတၢ်လၢ်တဒ်သိးဘၣ်. တၢ်လၢ်ဖုၣ်တၢ်လၢ်ထီ လံာ်စီဆှံနာ်က့တဲဝဲ တတၢ်လၢ်ခံတၢ်လၢ်သၢတၢ်လၢ်လွံၢ်တၢ်လၢ်ယဲၢ်တၢ်လၢ်, တၢ်လၢ်တဂၤတဂၤတဒ်သိးဘၣ် တၢ်ဟ့ၣ်သါ. အဃိသတးန့ၣ်ဒီး နမ့ၢ်အိၣ်ဘၣ်လၢတၢ်လၢ်အစှၤဒီး နမ့ၢ်ရ့ဘၣ်ပှၤလၢတၢ်လၢ်အါန့ၣ် မၤနံၤအါထီၣ်တၢ်လၢ်. အဃိန့ၣ် ပှၤအါဂၤတၢ်လဲၤခီဖျိအါမံၤ ပှၤအါဂၤတၢ်နၢ်ပၢၢ်အါမံၤဒီး တၢ်ကူၣ်ဘၣ်ကူၣ်သ့န့ၣ် တမ့ၢ်လၢနမၤနံၤလၢကၠိဒီး နသ့လၢာ်ဖဲန့ၣ်ဘၣ်. ဒီးတၢ်ကူၣ်ဘၣ်ကူၣ်သ့န့ၣ် လံာ်စီဆှံတၢ်ကူၣ်သ့န့ၣ်ဒီး တၢ်ကူၣ်သ့ဒီးတၢ်သ့ၣ်ညါန့ၣ် ပှၤဟးဂီၤဖိတသ့ၣ်ညါဝဲဘၣ်. ကဘၣ်မ့ၢ် နအဲၣ်ဒိးနဒွးလၢနသ့ခဲလၢာ် နဘၣ်ခဲလၢာ် ပှၤဂၤတဘၣ်လၢၤဘၣ်န့ၣ် နမ့ၢ်ပှၤလၢမၤကမၣ်တၢ်လီၤ. အဝဲန့ၣ်နကဲထီၣ်ပှၤဟးဂီၤဖိလီၤ. နမ့ၢ်ပှၤဆါဘၣ်. အဃိသတးန့ၣ်ဒီး ပအဲၣ်ဒိးတဲပဒီပုၢ်ဒီဝဲၢ် ပှၤကညီမ့ၢ်ပၢအီၣ်တၢ်ထီကလဲာ်အီၣ်ဟီၣ်ခိၣ်တအိၣ်ဟဲအံၤမ့ၢ်တၢ်လီၤပျံၤလီၤ. ပှၤကညီတပၢတၢ်ဒံးဘၣ် ထံဖိကီၢ်ဖိတဲတၢ်တၢ်ခွဲးတၢ်ယာ်မ့ၢ်တအိၣ်ဘၣ်န့ၣ်ဒီး ပတဲလဲၣ် မီၤစိရိၤအတၢ်အသနူဝဲအံၤန့ၣ်ဒီး ပတူၢ်လိာ်အီၤတသ့အီၤဒီး ပပၢၢ်ဆၢအီၤအနံၣ် 70 ဘျဲၣ်. ဒီးပမ့ၢ်သူဂၤလီၤသနူတခါဃီလၢ သုးမီၤစိရိၤသူဝဲအံၤန့ၣ်ဒီး ပပှၤကလုာ်ကလဲၤမူဝဲဒ်လဲၣ်, ပဘၣ်ဆိကမိၣ်, ပပှၤကလုာ်တၢ်ပီးတၢ်တဲဒီးအလီၢ်မ့ၢ်အိၣ်လၢဟံးန့ၢ်ကျါဟံးန့ၢ်, အလီၢ်မ့ၢ်အိၣ်လၢပာ်ကွံာ်ပာ်ကွံာ်, ပှၤအါဂၤန့ၣ်ဒီး အတၢ်ကူၣ်ဘၣ်ကူၣ်သ့တဂၤတဂၤတဒ်သိးဘၣ်, အတၢ်လဲၤခီဖျိတဂၤတဂၤတဒ်သိးဘၣ်. အဃိန့ၣ် ပဘၣ်မၤလိန့ၢ်တၢ်လၢပှၤအါဂၤ, ဒီးပဘၣ်ထီၣ်ဖှိၣ်လိာ်ခိၣ်, ပဘၣ်တဲသကိး, အန့ၣ်မးဒီးပကမ့ၢ်ပှၤလၢ ပကတဲလဲၣ် ပမၤနၢၤတၢ်, အဃိသတးန့ၣ်ဒီး မ့ၢ်တၢ်တခါလၢပအဲၣ်ဒိးဟ့ၣ်ခီဟ့ၣ်နီၤက့ၤပဒီပုၢ်ဒီဝဲၢ်, မ့ၢ်က ပအဲၣ်ဒိးဟ့ၣ်ခီဟ့ၣ်နီၤက့ၤပဒီပုၢ်ဒီဝဲၢ်လၢ တၢ်ကူၣ်ဘၣ်ကူၣ်သ့န့ၣ် တမ့ၢ်လၢပမၤလၢကၠိပူၤဒီးအကတၢၢ်ဝဲဖဲန့ၣ်ဘၣ်. တၢ်လၢပမၤလိန့ၢ်တၢ်လၢကၠိပူၤန့ၣ် တဲဒၣ် မ့ၢ်ဒၣ်တၢ်ကူၣ်သ့, မ့ၢ်ဝဲဒၣ်တၢ်ကူၣ်သ့ အခီၣ်တဃာ်လီၤ. မ့မ့ၢ်ပမ့ၢ်အဲၣ်ဒိးသ့ထီၣ်ဘးထီၣ်န့ၣ် ပဘၣ်ဃုန့ၢ်လၢပှၤအါဂၤအအိၣ်လီၤ. နကွၢ်ဒ်သိးလၢ social media ခဲအံၤ, နကွၢ်ဒ်သိး ပှၤကါ ပှၤပျံၤကါမ့ၢ်ဂ့ၤ, ပှၤ phone ဘၣ်ဃးလၢ phone အဂ့ၢ်ကျိၤမ့ၢ်ဂ့ၤ, တၢ်တခါအံၤတခါန့ၣ် အိၣ်ဖျါထီၣ်လၢ media နထံၣ်ခဲလၢာ်လီၤ. နမ့မ့ၢ်ပှၤလၢအမဲာ်ကၠီၣ်သးအီၣ်အီၤ နမၤလိန့ၢ်ဘၣ်တၢ်ခဲလၢာ်, နအိၣ်လၢကၠိန့ၣ် ပကမၤလိနၤ, ပတုၤလၢလံာ်အိၣ်ကါအိၣ်ဒီး မနုၤမနုၤတအိၣ်ဘၣ်, အကအိၣ်အီၤနဘၣ်ဃုသ့ၣ်ညါက့ၤအီၤလီၤ. အဃိသတးန့ၣ်ဒီး ပအဲၣ်ဒိးတဲပဒီပုၢ်ဒီဝဲၢ်, မ်ပသုတမၤလၢထီၣ်ပှဲၤဒီး ပှၤသးပှၢ်တၢ်စံၣ်စိၤတဖျၢၣ်လၢ ကညီဖိမ့ၢ်ပၢအီၣ်ဘၣ်တၢ်န့ၣ် ထီၣ်ကလဲာ်အီၣ်ခိၣ်တအိၣ်လၢၤဘၣ်. ပှၤကညီတပၢဘၣ်တၢ်ဒံးဘၣ်, ထံဖိကီၢ်ဖိအိးထီၣ်ကိးတဘူၣ်အံၤဒီး ပှၤကညီမ့ၢ်ပၢဘၣ်တၢ်လၢယဃိယမၤနၢၤတၢ်, လၢယဃိယဒုးန့ၢ်တၢ်, လၢယဃိ လၢယစိၤဝဲန့ၣ် ခီဖျိယမၤန့ၢ်တၢ်, တၢ်သဘျ့လၢယစိၤလီၤ. န့ၣ်လီၤဒီးထံဖိကီၢ်ဖိအိးထီၣ်ကိးတဘူၣ်လၢၤဘၣ်လီၤလၢ တမ့ၢ်တၢ်ညီဘၣ်. အဃိသတးသုတမ့ၢ်တၢ်ဒ်န့ၣ်တဂ့ၤနီၤ, အခါလၢယအဲၣ်ဒိးတဲ အဝဲန့ၣ်တခါဒီး ဒီးတၢ်ခံခါတခါ, တၢ်သၢခါတခါ, တၢ်သၢခါခါ တၢ်လွံၢ်ခါတခါန့ၣ် ယအဲၣ်ဒိးတဲ ယအဲၣ်ဒိးတဲလၢမုၢ်မဆါတနံၤန့ၣ်, ဒီးပက့ၤကွၢ်ဒီးတၢ်ကစီၣ်အိၣ်တခါဒီး, မ့ၢ်ဧါမ့ၢ်ဧါတမ့ၢ်ဧါဒီး ပတဲဒၣ်လၢသုးက့လွံၢ်ဘၣ်န့ၣ်ဒီး ပလဲၤဃီၤလၢသုးခိၣ်အဲၣ်ခွံအိၣ်န့ၣ် ပလဲၤဂုာ်ဘူးထီၣ်သး, တနီၤဂၤလဲၤထုးကလီၤမဲာ်ပိၢ်, လၢကလဲၤဆ့ဂၤဒီးသုးခိၣ်အဲၣ်ခွံ, ဒီးပှၤကညီဖိဒီးတခါဒ်ပတဲကီးလၢအံၣ်လိာ်သးလၢတဂ့ၤဒီး မၤတဘၣ်ယဘၣ်, နခါဒ်ဒီး အိၣ်လၢသုဘူၣ်သုကၢ်လီၤ. မ့မ့ၢ်ဘၣ်ဖုးတၢ်မ့ၢ်တၢ်တီဒီး မ့ၢ်န့ၣ် မ့တမ့ၢ်တၢ်မ့ၢ်တၢ်တီဒီး တၢ်ဘျီခီန့ၣ် တၢ်နၢ်ဟူန့ၣ် ဟဲကဲထီၣ်လၢတၢ်သူတၢ်ခဲၣ်အိၣ် တဘျီခီဒီး အလိၤလိာ်ဃီလိာ်သးအိၣ်ဝဲလီၤ. နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤဒီး နခါဒ် ပထံပကီၢ်အံၤ ပကဘၣ်ဂဲၤလီၤထဲပဒုၣ်ပဒါတခါန့ၣ်ဒီး အနံၣ် 70 ဘျဲၣ်လံတအိၣ်ထီၣ်ဘၣ်ဒီး ပတၢ်ပီးတၢ်လီနာ်က့ဒီး ဒ်သိးလီၤပှၤသးပှၢ်တဲ ဆ့တဘံၣ်ဃီလၢမိၢ်ထါ ထုးလၢခိၣ်ခံပူၤအိၣ်ဖျါဒီး ဟံးထီၣ်လၢဃဲၣ်ဒီးလိၣ်လၢဒီ ဟံးလၢဒီဒီးလိၣ်လၢဘီဆူ ဟံးလၢဘီဆူလိၣ်လၢဂီၢ်ပယီ ဟံးလၢဂီၢ်ပယီလိၣ်လၢပီၣ်တူ ဟံးလၢပီၣ်တူဒီးလိၣ်လၢသးတရ့ ဟံးလၢသးတရ့လိၣ်လၢ ဘီထိၣ်သလ့ဒီး လိၣ်တၢ်မျိုးမျိုးဒီး တၢ်တလၢတပှဲၤဘၣ်ဒီး ပမ့ၢ်ဘၣ်အီၣ်လိာ်ကီးလီၤသး ပမ့ၢ်ဘၣ်ဒုးလိာ်ကီးလီၤသး ကဒဲကဒဲဒီး မတၤကန့ၢ်အမးလဲၣ် မ့ၢ်တၢ်ဒုၣ်ဒါလီၤ. ဒ်သိးလီၤပှၤသးပှၢ်တဲ သူသူလ့ၤလၢပခီၣ်လိၤ စီစီလ့ၤဒီနံၣ်ပိာ်ဘိ, သူသူလ့ၤလၢပခီၣ်ညါ စီစီလ့ၤဒီနံၣ်ခိၣ်ဖး, ပှၤဒိးန့ၢ်တၢ်ဘူးတၢ်လဲအိၣ်ဒၣ်ဒုၣ်ဒါလီၤ. ပန့ၢ်အမးန့ၣ်အိၣ်ဒၣ်ဒုၣ်ဒါလီၤ. ပတဆၢမုၢ်လၢ်လၢပပှၤကလုာ်န့ၣ်မၤကျဲဝဲန့ၣ်လၢၤဘၣ်. ပဝဲဒ်ပဆၢမုၢ်လၢ်လၢ ပပှၤကလုာ်လၢဖီၣ်တၢ်စုကဝဲၤကိးဖုဒဲးန့ၣ်ဒီး ကအိၣ်ဒီးတၢ်နၢ်ပၢၢ်လိာ်သး, အဝဲပှၤတဖုနမ့ၢ်တလဲၤလၢအအိၣ်ဘၣ် မ့ၢ်ဟဲလၢလူၤအိၣ်ဟီဒီး ပဝဲနာ်က့ ပတအိၣ်ဃူပှၤညီနီတဂၤဘၣ်. KTLA မ့ၢ်ကမၣ်ပတဲ KTLA လီၤ. KNU မ့ၢ်ကမၣ်တဲ KNU, KNLA မ့ၢ်မၣ်တဲလီၤ ပမ့ၢ်ကမျၢၢ်လီၤ. ပတအိၣ်ဃူလိာ်သးဘၣ်. တၢ်လၢအဆၢကတီၢ်ဘၣ်လၢပပှၤကလုာ်ကဘၣ်အိၣ်ဃူအိၣ်ဖိးဟီန့ၣ်ဒီး အိၣ်ဃူအိၣ်ဖိးမ့ၢ်တကဲဘၣ်ဒီး ကမၣ်ဖဲလဲၣ်တဂၤဒီးပတဲလီၤ. အဃိသတးန့ၣ် တၢ်လၢပအဲၣ်ဒိးတဲ အဆၢကတီၢ်ဘၣ်ဝဲလံ. ကွၢ်က့ၤပဒုၣ်ပဒါအတၢ်လီၤဃံၤတဘျီညါအံၤ တမ့ၢ်လၢနဘူၣ်နတီၢ် တမ့ၢ်လၢယဘူၣ်ယတီၢ်ဘၣ်. ပထံၣ်ဘၣ်ဒ်သိးလၢ ပဟံၣ်တၢ်အဒိလၢ နက့ၤကွၢ်လၢတၢ်ဆၣ်ဖိကီၢ်ဖိလၢကီၢ် Africa ကီၢ်န့ၣ် Africa ကီၢ်န့ၣ် ဘီၣ်သိၣ်ဟီအိၣ်လွံၢ်ဒုယဲၢ်ဒုကလူၤဃီၤပနၢ်မံၤန့ၣ် ပနၢ်မံၤဆီဂံၢ်လီၤကီခံ တၢ်ပၢၤခိၣ်သူပာ်န့ၣ် ဘီၣ်သိၣ်လဲၤတိဖျိဝဲ လဲၤမၤဘူးဝဲတဘူၣ်ဘၣ်. ဒီးလၢအဝဲတဒုလူၤဖျီဝဲဒၣ် ဘီၣ်သိၣ်ဒီး လူၤဖျီဝဲဘီၣ်သိၣ်အဃိန့ၣ်ဒီး စံၣ်လီၤစံၣ်လီၤဖျ့ၣ်တဒုလီၤ ဘီၣ်သိၣ်ဝဲအဘျီဒီး အတၢ်အံၣ်သံအလီၤ. အဃိသတးန့ၣ်ဒီး တၢ်ဃူတၢ်ဖိးန့ၣ်အိၣ်ဒၣ်စိကမီၤလီၤ. ပထံၣ်ဘၣ်ဒဲးဒီး ပသုးခိၣ်ဒးဘီသ့ၣ် ပသုးခိၣ်ကၠီကီၢ်သ့ၣ်နကွၢ် အခံအပှၤဃူအိၣ်ဃူအိၣ်ဖိးန့ၣ် ကွၢ်လဲၤတၢ်တတီၤတတီၤဂ့ၤန့ၣ် မၤနၢၤတၢ်လီၤ. ပတဲဒၣ် ပလဲၤထဲသုးခိၣ်ဒးဘီတဂၤမ့ၢ်ဂ့ၤ, လဲၤထဲသုးခိၣ်ကၠီကီၢ်တဂၤမ့ၢ်ဂ့ၤ, ဒုၣ်ဒါပျံၤဧါ ဒုၣ်ဒါတပျံၤဘၣ်. ဒ်သိးပတဲ ဘီၣ်သိၣ်လၢ အလူၤအီၤပနၢ်ဆီဂံၢ်လီၤဃီဃီ အပၢၤဖးဒီး ဘီၣ်သိၣ်လဲၤတုၤဖျိအီၤတဘူၣ်ဘၣ်. မ့ၢ်တုၤဃီလၢအအိၣ်လီၤ ဟးလီၤဖျီၣ်တၢ်တဒုဒီး ဘီၣ်သိၣ်လူၤတဝ့အီၤဒီး တီဖးဝဲအဘျီစံၣ်ဖျါလၢဘီၣ်သိၣ်အီလီၤ. အဃိသတးန့ၣ်ဒီး မ်ပသုတကွၢ်ထံဂ့ၢ်ဆၣ်ဖိကီၢ်ဖိ အတၢ်အိၣ်မူအိၣ်ဂဲၤ, အဃိလံာ်တၢ်ကတိၤဒိတဲ ပှၤကၢၣ်ဖိလဲၤလၢတၢၢ်တြၤဧိၤ, မၤလိန့ၢ်တၢ်လၢတၢၢ်လၢတြၤ, မၤလိတၢ်န့ၣ်လၢဒိၣ်တြၤဧိၤ, ဒီးအဃိသတးန့ၣ် တၢ်ဟ့ၣ်ပှၤတၢ်အဒိလၢာ်ကၠီလံ. တၢ်လၢဝဲပတဲဒၣ်အဂံၢ်ခိၣ်သ့ၣ် ပတၢ်မိၣ်န့ၢ်သးလီအမိၢ်လံၤမိၢ်ပှၢ်န့ၣ်ဒီး အရ့ဒိၣ်လၢကညီဖိအံၤကဘၣ်အိၣ်ဒီးတၢ်သ့ပျၢ်သးတၢ်ကမၣ်, ဒီးသ့ဃူလိာ်ဖိးလိာ်က့ၤသး, ဒီးတၢ်ဆၢကတီၢ်ဝဲမ့ၢ်တၢ်ဆၢကတီၢ်အဂ့ၤလၢပပှၤကလုာ်ကညီဖိ ကမၤနၢၤတၢ်အကျဲလီၤ. ပမ့ၢ်အိၣ်ဒံးတၢ်ပလိၣ်ပဒဲပဒု ဒီးနၤထံၣ်ကမၣ်ယၤ ယထံၣ်ကမၣ်နၤ, နသးဟ့ယၤ ယသးဟ့နၤ, နမ့ၢ်တဟဲလၢယအိၣ် ယလဲၤလၢနအိၣ်, နမ့ၢ်တဘူၣ်ယၤ ယဘူၣ်နၤဒီး တစိၤညါအံၤဒီး မ့ၢ်ဘၣ်ဃးလၢတၢ်သဘျ့ဒီး နဘၣ်ထံဖးနပျ့ၤဃ့သံ, နဘီကၤဒ်သိးသုးမုၢ်ဒ့သီၣ်ကျဲကျဲနာ်က့ နမုၢ်လၢ်အီၤတသ့ဘၣ်. အဃိသတးန့ၣ်ဒီး ဆိကမိၣ်က့ၤအီၤသုထံဖိကီၢ်ဖိအတၢ်အဲၣ်သု, ဒ်သိးအပူၤကွံာ်ယတဲတၢ်ကတိၤသ့ၣ်တဖၣ် ယတဲအိၣ်အဘျီလၢအကထိလံ. ထံဖိကီၢ်ဖိအဲၣ်သုတုၤဒၣ်လဲာ်အိၣ်ကၠီၤကွံာ်ဒီးသံဒၣ်က့ဒီး တသးလၢာ်သုနီတဘျီဘၣ်. ပသရၣ်သမါတနီၤ, တနီၤကျါန့ၣ်တဲတၢ်လိၤလိၤဒ်သိးပှၤပတဲ, သရၣ်သမါတနီၤ, ဒ်မ့ၢ်သရၣ်သမါလၢနီၢ်ခိနီၢ်သးဒီး ကတဲတၢ်ဒ်သိးပှၤတတဲဘၣ်ဒီး ဒုးဘၣ်ထွဲတၢ်လၢသူၣ်လၢသး, တနီၤကျါဒီး ဒုးဘၣ်ထွဲလၢတၢ်သူၣ်ဝံၣ်သးဆၢ, တနီၤကျါဒီး ဒုးဘၣ်ထွဲလၢတၢ်အီၣ်တၢ်အီအကျါဒ်သိးပတဲပူၤကွံာ်န့ၣ်, က့ထီၣ်ဝဲဒၣ် birthday ကွဲးလီၤဝဲဒၣ်တၢခွံလံာ်ခွံ, ဒုးနဲၣ်က့ၤပခိၣ်ပနၢ် ဒုးနဲၣ်က့ၤပှၤဂဲၤထံဂဲၤကီၢ်, ဒီး သူၣ်ဝံၣ်သးဆၢတၢ်မ့ၢ်ဂ့ၤ စံၣ်တဲၤတဲလီၤတၢ်မ့ၢ်ဂ့ၤ, ကျဲအဘိဘိဒီး ဘါထုကဖၣ်တ့ၢ်လၢပပှၤကလုာ်အဂီၢ်မ့ၢ်ဂ့ၤ, ဟ့ၣ်လီၤကပၢၤကဝါဟ့ၣ်လီၤမ့ၢ်ဂ့ၤ, ဟ့ၣ်လီၤတၢ်ခိတၢ်သွဲဟ့ၣ်လီၤမ့ၢ်ဂ့ၤ, သုထံဖိကီၢ်ဖိလၢဖဲတၢ်သ့တၢ်လၢ်အိၣ်ဒီးအီၤန့ၣ် မၤဝဲအဂ့ၤကတၢၢ်အလၢာ်ကတၢၢ်လံ. သုမ့ၢ်တထံၣ်လၢ သုထံဖိကီၢ်ဖိအတၢ်ဘျုးတၢ်ဖှိၣ် အတၢ်ဖံးတၢ်မၤ အဘျုးအဖှိၣ်ဒံးဘၣ်ဒီး သုဆိကမိၣ်မ့ၢ်ဘၣ် လၢသုတၢ်ဆိကမိၣ်ဒၣ်ဝဲ သုကလဲၤဒၣ်လၢသုတၢ်မုၢ်လၢ်ဒၣ်ဝဲဒီး သုမ့ၢ်တကနၣ်သုထံဖိကီၢ်ဖိအတၢ်ကီတၢ်ခဲ အတၢ်ဟ့ၣ်ခီဟ့ၣ်နီၤသုလၢနီၢ်ခိခိၣ်နီၢ်သးသးလၢတၢ်သူၣ်ဝံၣ်သးဆၢမ့ၢ်ဂ့ၤ, တၢ်စံးတၢ်ကတိၤမ့ၢ်ဂ့ၤဘၣ်ဒီး သုမ့ၢ်ပာ်လီၤသုသးလၢသုပှဲၤဒုဒီး အကလီၤဂာ်ဒ်ပှၤသးပှၢ်တဲတကံအီၤအိၣ်ကွၢ်ပူၤဒီးတၢ်မၤဝံၤတၢၢ်ဂီၤကသူလီၤ. လၢခံကတၢၢ်န့ၣ်ဒီး ပပှၤကလုာ်အံၤန့ၣ် အကလီၤမၢ်ဝဲသပှၢ်ကတၢၢ် လၢ ဒ်ပယီၤတဲဝဲဒၣ် နမ့ၢ်အဲၣ်ဒိးက့ၤကွၢ် ပှၤကညီဖိက့ၤကွၢ်လၢပျၢ်တဲာ်လၢတၢ်ကွၢ်ကီအလီၢ်, ဒီးသုတကဲထီၣ်လၢထီၣ်ပှဲၤထီၣ်ဂ့ၤန့ၣ် ပပှၤကလုာ်န့ၣ် အဆၢကတီၢ်ဘၣ်လံ လၢဃူလိာ်ဖိးလိာ်က့ၤသး, ပျၢ်လိာ်က့ၤသးတၢ်ကမၣ်, ပမ့ၢ်ပှၤအရ့ဒိၣ်, DKBA အရ့ဒိၣ်, PC အရ့ဒိၣ်, BGF အရ့ဒိၣ်, KNLA အရ့ဒိၣ်, KNDO အရ့ဒိၣ်, KNU အရ့ဒိၣ်, KTLA အရ့ဒိၣ်, ကညီဖိခဲလၢာ်လီၤ, အရ့ဒိၣ်ခဲလၢာ်လီၤ. လၢထံဂီၢ်ကီၢ်ဂီၢ်, တၢ်ဘၣ် KTLA ဒီးတၢ်ဘၣ်ပပှၤကလုာ်, တၢ်ဘၣ် KNDO ဒီးပပှၤကလုာ်, တၢ်ဘၣ် KNLA ဒီးပပှၤကလုာ်, တၢ်ဘၣ် PC ပပှၤကလုာ်, တၢ်ဘၣ် DKBA ပပှၤကလုာ်, တၢ်ဘၣ် BGF ဒီးပပှၤကလုာ်လီၤ. ပတအဲၣ်ဒိးလၢအဘၣ်နးဘၣ်ကျ့ၤနီတဖုဘၣ်. ဘၣ်မနုၤလဲၣ် တဖုဒီးတဖုအိၣ်ဒီးအထံဖိကီၢ်ဖိဒၣ်ဝဲစုာ်စုာ်, နမ့ၢ်မၤဘၣ်ပုၢ်ဒ်သိးနမၤဘၣ်ဝဲၢ်, ဝဲၢ်မ့ၢ်လီၤဃံၤဒ်သိးပုၢ်လီၤဃံၤ, အဃိန့ၣ်ဒီး ပကဃူလိာ်ဖိးလိာ်က့ၤသးန့ၣ် မ့ၢ်ပတၢ်မုၢ်လၢ်, ဒီးပတၢ်ဆၢထံၣ်ဘၣ်လၢပတၢ်အိၣ်မူစိၤလီၤ. ပမ့ၢ်အိၣ်ဃူအိၣ်ဖိးဃူလိာ်ဖိးလိာ်န့ၣ်ဒီး ပနာ်သပှၢ်တၢၢ်လၢတယံာ်လၢၤဘၣ်, ဒီးတအါနံၣ်ဘၣ်, ဒီးပပှၤကလုာ်အံၤ ပဘၣ်တၢ်သ့ၣ်ညါပာ်ကဲအီၤလၢဟီၣ်ခိၣ်ဒီဖျၢၣ်န့ၣ်ဒီး ပသမၢအလီၢ်တအိၣ်ဘၣ်န့ၣ်လီၤ. အဃိဒီး လၢခံကတၢၢ်ယအဲၣ်ဒိးတဲ အပူၤကွံာ်ယတဲပၠးယဒီပုၢ်ဒီဝဲၢ်တဘျီခံဘျီလံ, ဘၣ်ဃးလၢပမံၤတဖျၢၣ်လၢ Karen တဖျၢၣ်န့ၣ်, မံၤတဖျၢၣ်အံၤမ့ၢ်မံၤမုာ်ဒိၣ်မးလီၤ. ဒီး K န့ၣ်မ့ၢ်ဝဲဒၣ် Karen, မ့ၢ်ဝဲဒၣ်ဃီဝါ, တၢ်လၢဃီဝါန့ၣ် ဖဲတၢ်ခံးအဆၢကတီၢ်လၢ တၢ်ကပီၤတအိၣ်လၢအဆၢကတီၢ်န့ၣ် ပဒွဲၣ်ကပီၤထီၣ်တၢ် A တဖျၢၣ်န့ၣ် Asia, ပှၤ Asia ဖိ, တၢ်လၢ Asia န့ၣ်မ့ၢ်ဝဲဒၣ်ထံကီၢ် တၢ်လီၢ်လၢ တၢ်စူၤလၢအဆၢကတီၢ် တၢ်ယီၤလၢအဆၢကတီၢ်, သ့ၣ်ဖိဝၣ်ဖိသ့ၣ်တဖၣ်လါဟ့ဝဲထီဘိ, အဝဲကီၢ် Asia, ဒီးဘျီမ့ၢ် Arab ဖျၢၣ်န့ၣ် Royal, ပှၤဂီၢ်မုၢ်ဂီၢ်ပၤ, မ့ၢ်ပှၤကမုာ်ဖးဒိၣ်နီၤ, ဘျီန့ၣ် E ဖျၢၣ်န့ၣ် East ပှၤမုၢ်ထီၣ်ဖိ, ဒီး N ဖျၢၣ် Nation ပမ့ၢ်တၢ်ဘၣ်တ့အဒိၣ်အထီလီၤ. အဃိသတးန့ၣ် ပမံၤတဖျၢၣ်အံၤန့ၣ် ပကပာ်လုၢ်ပာ်ပှ့ၤ ပကသ့ၣ်ညါက့ၤပမံၤလၤသးကပီၤ လၢဘၣ်တၢ်ကိးပှၤလၢ Karen အံၤန့ၣ်တက့ၢ်နီၤ. အဃိန့ၣ်ဒီးယတၢ်တဲတၢ်အါတစှၤမ့ၢ်ထဲလီၤ. ယတၢ်ဟ့ၣ်ခီဟ့ၣ်နီၤဒုဒီး ယတမ့ၢ်ပှၤလၢပှၤပှဲၤပှၤကူၣ်ဘၣ်ကူၣ်သ့ဘၣ်. ယမ့ၢ်ပှၤပတီၢ်မုၢ်ပှၤမုၢ်ဆ့ၣ်မုၢ်ဂီၤဖိလီၤ. အလီၢ်မ့ၢ်အိၣ်လၢဟံးန့ၢ်ဒီးဟံးန့ၢ်, အလီၢ်မ့ၢ်အိၣ်လၢတၢၢ်ကွံာ်ဒီးတၢၢ်ကွံာ်, ပတၢ်တဲလၢနၣ်ရံၣ်ဝဲအံၤတအါတစှၤဘၣ်. မ့ၢ်လီၤတူာ်လီၤတဲာ် မ့ၢ်မၤမူမၤကမၣ် မ့ၢ်မၤဘၣ်ဒိဘၣ်ထံးပပှၤကလုာ်ဒီး ဝံသးစူၤကွၢ်ကပၤန့ၣ်စ့ၢ်ကီး ပတၢ်ဂံၢ်စၢ်ဘါစၢ်န့ၣ်တက့ၢ်. ဒီးတတီၤဃီယအဲၣ်ဒိးတဲလၢခံကတၢၢ်လၢယကတဲထီၣ်အခီၣ်ထံးမ့ၢ်က ယပှၤကလုာ်သူၣ်ဒူသးမှံခဲလၢာ်သ့ၣ်သုဧၢ, သုမ့ၢ်မၤန့ၢ်သုဒုၣ်သုဒါလံဒီး အမ့ၢ်ဟဲက့ၤနုာ်လီၤလၢသုစုပူၤလံဒီး သုမ့ၢ်သးမၤသံအီၤဒီး မ်သုကမၤသံမၤဆါအီၤ မၤအၢမၤသီဒ်သိးလၢယကွၢ်ဘၣ်တၢ်ဂီၤမုၢ်ကၢခါတဂ့ၤ, နတနုာ်လၢထံတိပူၤကျ့တံၢ်အခီဒီးသ့ၣ်ဘၣ်က့မၤလံလၢ်လံ, နကပျၢ်ဖျိဒီးအခီလၢ ဒီထးထး နကကူတရံးဒီး အခီဒ့ကိးဝါတရံး ဒီးအကဘၣ်ကွၢ်ဝဲဒ်န့ၣ် အလၢတၢ်လီၤပျံၤလီၤဖုးတၢ်ခါန့ၣ်, အဃိန့ၣ် ပှၤသးပှၢ်တဲ သ့ၣ်လၢပီၢ်ထံတလီၤဒါ နတဲတၢ်ဒီးတၢ်တဲနၤ, စုနၢတဘိနဲၣ်ပှၤဂၤ ဆံဆဲၣ်ဘိန့ၣ်နဲၣ်က့ၤပှၤ, အဃိသတးနမၤတၢ်ဒီးတၢ်ကမၤနၤ ပှၤသးပှၢ်တဲ နံၤဘၣ်တဂ့ၤထိၣ်စံၣ်သူ ဘၣ်ကးပှၤပိာ်န့ၢ်တၢ်အူ, နံၤဘၣ်တဂ့ၤထိၣ်သူလၢ ဘၣ်ကးပှၤပိာ်န့ၢ်တၢ်ဆါ, မုၢ်တနံၤဟဲက့ၤဘၣ်က့ၤနၤညီကးက့ၤအီၤ မၤတၢ်ဒ်န့ၣ်ဂ့ၤ, ပဒုၣ်ပဒါန့ၣ် အချုးပှၤမၤသံပှၤ, ပမ့ၢ်ချုးအီၤဒီးပဘၣ်မၤသံအီၤ, ပမ့ၢ်ဘၣ်မၤသံအီၤဒၣ်လဲာ်ဒီး မၤလၢအီၤဒ်န့ၣ်တဂ့ၤန့ၣ်, ယအဲၣ်ဒိးတဲဘၣ်ယသူၣ်ဒူသူၣ်မုာ်ကိးဂၤဒဲး, တၢ်မၤဒ်သ့ၣ်တဖၣ်န့ၣ် တကြၢးဒီး တၢ်တဘၣ်ထံသးတဘၣ်ညၣ်သးတဘၣ်ထူသးတဘၣ်ယွၤသးဘၣ်, မ်သုတမၤတၢ်ဒ်န့ၣ်တဂ့ၤနီၤ, ယတၢ်တဲဒၣ်အါတစှၤထဲအံၤ, ကစၢ်ယွၤကဆိၣ်ဂ့ၤဘၣ်သုကိးဂၤဒဲး, ပှၤကွၢ်တၢ်ဖိဒိၣ်ကလၢအဆံးကတၢၢ်, ဒီးကစၢ်ယွၤကဆိၣ်ဂ့ၤပကီၢ်သူလ့ၤဒီးကဆိၣ်ဂ့ၤစ့ၢ်ကီး ပကီၢ်အမဲရကၤန့ၣ်တက့ၢ်. တၢ်ဘျုး.